ကိးဂၤဒဲး, တၢ်ဘျုး ဒ်န့ၣ်အသိး နံၤလၢအဂ့ၤ နၤလၢအဂ့ၤ ဟါလၢအဂ့ၤ, ဆၢဂ့ၤဆၢဝါဘၣ်ယွၤပှၤဂီၢ်မုၢ်ကိးဂၤဒဲး, အဆိပစံးဘျုးကစၢ်ယွၤ လၢအပာ်မူဒံးပှၤတနံၤညါအံၤ ပထံၣ်လိာ်ဘၣ်ပသးလၢတၢ်လီၢ်ဖဲအံၤမ့ၢ်ဂ့ၤ, တၢ်လီၢ်လၢအတဒ်သိးလိာ်အသးသ့ၣ်တဖၣ်မ့ၢ်ဂ့ၤ, ဒီးမုၢ်ဂီၤနၣ်ရံၣ် ပဆၢဂ့ၤဆၢဝါလိာ်ပသးကိးဂၤဒဲးလၢ တနံၤညါအံၤ မ်ကစၢ်ယွၤကကတိၤတၢ်ဒီးပှၤ, ဒီးပမူထွဲအီၤကန့ၢ်, မ့ၢ်ပတၢ်လိၣ်ဘၣ်ဒီးဆၢဂ့ၤဆၢဝါလိာ်ပသးလၢယ့ၣ်ၡူးခရံာ်အမံၤန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဝဲလၢပအိၣ်လၢတၢ်လီၢ်ဖဲအံၤသ့ၣ်တဖၣ် မ့ၢ်ဝဲဒၣ်တၢ်မၤဂၢၢ်မၤကျၢၤက့ၤပမံၤပသၣ်, တၢ်ဃုထၢ, တၢ်က့ၤကွဲးနီၣ်ကွဲးဃါ, ဒ်ပစံးတၢ်အသိး ပှၤကိးဝဲဒၣ်လၢ သန်းခေါင်စာရင်း, ဘၣ်ဆၣ်သနာ်က့ဒီးတနံၤညါအံၤ ပဝဲသ့ၣ်ပှၤဟီၣ်ခိၣ်ဖိကိးဂၤဒဲးအဂီၢ်, မံၤလၢအကါဒိၣ်ကဘၣ်အိၣ်ဝဲဒၣ်တၢ်လီၢ်တခါဒုးမ့ၢ်ဝဲဒၣ် လၢကစၢ်ယွၤအလံာ်မူအပူၤလီၤ. အဃိဒီးတနံၤညါအံၤ ပကအိၣ်သကိးလီၤပသး, ပမံၤအိၣ်ကွဲးအသးလၢလံာ်မူအပူၤလံဧါ. တချုးလၢပလဲၤ ပကအးလီၤပတၢ်အိၣ်မူခဲလၢာ်လၢကစၢ်ယွၤအစုပူၤလၢာ်လၢာ်ဆ့ဆ့ တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, နကလုၢ်ကထါအံၤစီဝဲဆှံဝဲဒိၣ်မး. တနံၤညါအံၤခီဖျိလၢနပာ်မူယၤဒီးသရၣ်ဒိၣ်အံၤခွဲးယာ်ယၤအဃိဒီး ကရၤလီၤဘၣ်နကလုၢ်ကထါအံၤလီၤ. ဘၣ်ဆၣ်မ့မ့ၢ်လၢယနီၢ်ကစၢ်ဒၣ်ယဲဒ်နကလုၢ်ကထါယရၤလီၤတသ့ဘၣ်. အဂ့ၢ်ဒ်အံၤ, ယပျ့ၤယနီၣ်ဒီးယတၢ်ဆိကမိၣ်ဒီးယတၢ်ကူၣ်တၢ်ခု အၢဝဲသီဝဲဒိၣ်မးလီၤ. နကလုၢ်ကထါလၢအစီဝဲဆှံဝဲန့ၣ် တုၤမ့ၢ်အဟဲနုာ်လီၤလၢယနီၣ်ယပျ့ၤပူၤ ကဟးထီၣ်ဒီးကကဲထီၣ်က့ၤတၢ်အစုၣ်အပျၢ်လီၤ. ဘၣ်ဆၣ်ပၢ်ဧၢ, ကဘၣ်မ့ၢ်ဒၣ်ဝဲလၢနမၤစီဆှံက့ၤအီၤ, ဒ်သိးနကလုၢ်ကထါလၢအဟဲနုာ်လီၤနပာ်ဖှိၣ်လၢပပူၤအံၤ ကဒုးဟးထီၣ်က့ၤအီၤဒ်အထူအစီဒီးအလၤကပီၤဒၣ်ဝဲအသိးဒီး ပှၤလၢအဆၢနၢ်ဟူဘၣ်တဂၤလၢ်လၢ်စ့ၢ်ကီး မၤကဆှီက့ၤဘၣ်အသူၣ်အသးလၢမုၢ်ဂီၤနၣ်ရံၣ်ဒီး ပဃ့ကညးနၤ ဃ့တ့ၢ်နၤအဘျီတဖၣ်အဘျီဘၣ်ဆၣ် တလၢဃ့ဒံးဘၣ်, ထးဃ့ကဒီးနၤအသီတဘျီဒီး လၢတၢ်ရၤလီၤအဆၢကတီၢ်စ့ၢ်ကီး ပဃ့ကဒီးနၤစ့ၢ်ကီးလီၤ. အဂ့ၢ်ဒ်အံၤ, နကလုၢ်ကထါလၢအတီဝဲလိၤဝဲဒီးအစီဝဲဆှံဝဲအံၤ လၢယဃိဒီးသုတကဲထီၣ်က့ၤတၢ်ခိၣ်ဆူကနၣ်အံၤဒီး တၢ်လီၤဃံၣ်ဘၣ်ပှၤဂၤတဂ့ၤအဂီၢ်, ပၢ်ဧၢ, မၤကဆှီဘၣ်ယပျ့ၤ, မၤကဆှီဘၣ်ယနီၣ်, မၤကဆှီဘၣ်ယသူၣ်ယသး, ဒ်နပှ့ၤက့ၤယၤလၢနသွံၣ်ဒီးနမၤကဆှီက့ၤလံယၤအသိးဒီး ယအးလီၤက့ၤတၢ်လၢာ်လၢာ်ဆ့ဆ့လၢနစုပူၤ ဒိးပၢဒိးဆှၢဘၣ်, ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. အဃိဒီးပမံၤအိၣ်ကွဲးအသးလၢလံာ်မူအပူၤတအိၣ်န့ၣ် တနံၤညါအံၤ ပကအိၣ်သကိးလီၤပသးလၢတၢ်ဂ့ၢ်ဖိခံဘီလီၤ. တၢ်ဂ့ၢ်တၢတဘီန့ၣ် ပှၤကညီတဂၤအမံၤန့ၣ် တြူာ်ကွံာ်အသးလၢလံာ်မူအပူၤသ့လၢတၢ်ဂ့ၢ်ဒ်လဲၣ်, ဒီးတၢ်ဂ့ၢ်ခံဘီတဘီန့ၣ် ဟဲက့ၤအိၣ်ကွဲးက့ၤအသးလၢလံာ်မူအပူၤသ့လၢတၢ်ဂ့ၢ်ဒ်လဲၣ်မ့ၢ်နီၤ. အဃိဒီးတနံၤညါအံၤ ပမ့ၢ်ကွၢ်လံာ်စီဆှံအိၣ်ဝဲဒၣ်တဆၢလၢ လီၣ်ဖျါအဆၢဒိၣ် 3 အဆၢဖိအကတၢၢ်, လီၣ်ဖျါအဆၢဒိၣ် 3 အဆၢဖိ 3 တုၤလၢ 5 ဘၣ်ဆၣ်ယသးဖးလီၤလၢ 5 ဖိန့ၣ်လီၤ. ပှၤလၢအမၤနၢၤတၢ်န့ၣ် အကူအသိး အကူအသိးကဝးဝဲဒီးတၢ်ဝါ, ဒီးယတတြူာ်ကွံာ်ဘၣ်အမံၤလၢလံာ်မူအပူၤလံာ်တက့ၢ်ဘၣ်. ဒီးယကအၢၣ်လီၤအီလီၤအမံၤလၢယပၢ်အမဲာ်ညါ, ဒီးအကလူးတဖၣ်အမဲာ်ညါလီၤ. အဃိဒီးတနံၤညါအံၤ ခီဖျိလၢလံာ်စီဆှံတဆၢအံၤဒီး ပမ့ၢ်ဖးလီၣ်ဖျါအဆၢဒိၣ် 3 အဆၢဖိ 3 တုၤလၢ 5 ပှၤဒ်သိးလဲၣ်န့ၣ် အမံၤဘၣ်တၢ်တြူာ်ကွံာ်အီၤလၢလံာ်မူအပူၤသ့ဝဲန့ၣ် ပနၢ်ပၢၢ်အီၤရှဲရှဲလဲလဲလီၤမ့ၢ်နီၤ. အဃိဒီးတနံၤညါအံၤ ဘၣ်ဃးဒီးတၢ်ဂ့ၢ်တၢတဘီလၢ ပမံၤတြူာ်ကွံာ်အသးလၢလံာ်မူအပူၤသ့န့ၣ် ဒိးသန့ၤထီၣ်ဝဲဒၣ်အသးလၢပထံၣ်ဘၣ်ဝဲဒၣ်တၢ်ဂ့ၢ်သၢဘီ. တၢ်ဂ့ၢ်တၢတဘီန့ၣ် မ့ၢ်ဝဲဒၣ်လၢ တၢ်တဒိကနၣ်ယွၤတၢ်သိၣ်တၢ်သီအဃိလီၤ. တၢ်ဂ့ၢ်တၢတဘီန့ၣ် မ့ၢ်ဝဲဒၣ်လၢ တၢ်တဒိကနၣ်ယွၤတၢ်သိၣ်တၢ်သီအဃိ, ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 3 အဆၢဖိ 6 န့ၣ် ပထံၣ်ဘၣ်ဝဲဒၣ်, ဒီးပိာ်မုၣ်န့ၣ် ထံၣ်ဘၣ်ဝဲလၢသ့ၣ်တထံၣ်န့ၣ် ဂ့ၤဝဲလၢတၢ်အီၣ်အဂီၢ်, ဒီးဃံလၤဝဲလၢပမဲာ်အဂီၢ်, ဂ့ၤဝဲလၢတၢ်အီၣ်အဂီၢ်, ဒီးဃံလၤဝဲလၢပမဲာ်အဂီၢ်. တနံၤညါအံၤ တၢ်လ့ပစီဘၣ်ပှၤလၢတၢ်အီၣ်အဂီၢ် လၢပမဲာ်အဂီၢ်သ့ၣ်တဖၣ်အံၤန့ၣ်လီၤ. ဒီးတၢ်မုၢ်လၢ်သ့ၣ်တထံၣ်လၢတၢ်ဒုးကူၣ်သ့တၢ်အဂီၢ်, တုၤဒၣ်လဲာ်ကဒုးကူၣ်သ့ပှၤ, ဘၣ်ဆၣ် က ကစၢ်ယွၤသိၣ်သီဃာ်ဝဲလၢပတဘၣ်အီၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢပမိၢ်ဒိၣ်ပၢ်ဒိၣ်ခံဂၤ တဒိကနၣ်ဝဲဒၣ် ကစၢ်ယွၤအကလုၢ်ကထါဘၣ်. လူၤသ့ၣ်ခါပတာ်က့ၤဝဲဒၣ် ကစၢ်ယွၤအတၢ်မၤလိာ်အဃိဒီး ပထံၣ်ဘၣ်ဝဲဒၣ်လၢ အမံၤန့ၣ်ဘၣ်တၢ်တြူာ်ကွံာ်အီၤလၢလံာ်မူအပူၤ. အဃိဒီးတနံၤညါအံၤ နၤဒီးယၤစ့ၢ်ကီး ကစၢ်ယွၤအကလုၢ်ကထါလၢအိၣ်ကွဲးအသးလၢလံာ်စီဆှံအပူၤအံၤ ပမ့ၢ်တဒုးမူအီၤလၢပပူၤန့ၣ် မ့ၢ်ဒၣ်ပတဒိကနၣ်ကစၢ်ယွၤအကလုၢ်ကထါလီၤ. မ့ၢ်ဒၣ်ပလူၤသ့ၣ်ခါပတာ်ကွံာ်ကစၢ်ယွၤအကလုၢ်ကထါလီၤလၢ မ့ၢ်တၢ်တခါလၢပကဘၣ်ဆိကမိၣ်အဒိၣ်ကတၢၢ်လီၤ. ဒီးတၢ်ဂ့ၢ်ခံထံၣ်တထံၣ် လၢတၢ်ဂ့ၢ်တၢပူၤနီၤ, တၢ်ဂ့ၢ်ခံထံၣ်တထံၣ်လၢအဆံးဖိန့ၣ်တဲဝဲဒၣ်နီၤ, ဘၣ်တၢ်ဟီထီၣ်ကွံာ်အီၤလၢဂ့ၤဒ့ၣ်အပူၤ. ခီဖျိလၢတဒိကနၣ်ကစၢ်ယွၤအကလုၢ်အဃိဒီး ဘၣ်တၢ်ဟီထီၣ်ကွံာ်အီၤလၢဂ့ၤဒ့ၣ်အပူၤ. 1 မိၤၡ့အဆၢဒိၣ် 3 အဆၢဖိ 23 န့ၣ်တဲဝဲဒၣ် ဒီးကစၢ်ယွၤဒုးဟးထီၣ်ကွံာ်အီၤလၢဂ့ၤဒ့ၣ်တၢ်သၣ်အလီၢ်, ဒ်သိးအကမၤဟီၣ်ခိၣ်လၢတၢ်ဟံးထီၣ်အီၤလၢအပူၤလီၤ. အဝဲအံၤ လၢတၢ်ဂ့ၢ်ဖးဒိၣ်တၢပူၤ တၢ်ဂ့ၢ်ဖိခံထံၣ်တထံၣ်, ဒီးတၢ်ဂ့ၢ်ဖိသၢထံၣ်တထံၣ်လၢတၢ်ဂ့ၢ်တၢပူၤန့ၣ် ပထံၣ်ဘၣ်ဝဲဒၣ် အီၣ်ဘၣ်သ့ၣ်မူအသၣ်အခွဲးတအိၣ်လၢၤဘၣ်. အီၣ်ဘၣ်သ့ၣ်မူအသၣ်အခွဲးတအိၣ်လၢၤဘၣ်. ပမ့ၢ်ကွၢ်ဝဲဒၣ်လၢ 1 မိၤၡ့အဆၢဒိၣ် 3 အဆၢဖိ 24 န့ၣ် ပထံၣ်ဘၣ်လီၤ. ဒီးဟီထီၣ်ကွံာ်ပှၤကညီ ဒီးပာ်ခ့ရူၢ်တဖၣ်လၢဂ့ၤဒ့ၣ်တၢ်သၣ်အလီၢ်မုၢ်ထီၣ်တခီ, ဒီးနးမ့ၣ်အူဝးတရံးအသးကံၢ်, ဒီးခိးဝဲဒ်သိးအကပၢၤသ့ၣ်မူအကျဲလီၤ. အဃိဒီးပထံၣ်ဘၣ်ဝဲဒၣ်လၢ တၢ်လၢပှၤကညီတဂၤန့ၣ် မ့ၢ်လူၤသ့ၣ်ခါပတာ်ကစၢ်ယွၤအကလုၢ်ကထါ, ဒီးမ့ၢ်ဘၣ်တၢ်ဟီထီၣ်ကွံာ်အီၤလၢဂ့ၤဒ့ၣ်တၢ်သၣ်အပူၤ, ဒီးမ့ၢ်တဒိးန့ၢ်လၢၤဘၣ်တၢ်ခွဲးတၢ်ယာ်လၢကဘၣ်အီၣ်က့ၤသ့ၣ်မူအသၣ်န့ၣ် ပထံၣ်ဘၣ်လၢအမံၤတအိၣ်ကွဲးလီၤအသးလၢလံာ်မူအပူၤဘၣ်. အဃိဒီးတနံၤညါအံၤ ပဘၣ်မၤဂၢၢ်မၤကျၢၤက့ၤပတၢ်အိၣ်မူ, ပမံၤမ့ၢ်အဲၣ်ဒိးအိၣ်လၢလံာ်မူအပူၤန့ၣ် တဘၣ်ဟးဆိကမိၣ်ညီညီဒ်သိးပှၤတဲပှၤအသိးန့ၣ် ပကဘၣ်မၤလိက့ၤလီၤလၢကစၢ်ယွၤအကလုၢ်ကထါအိၣ်ကွဲးအသးပူၤဒီး ပကဘၣ်မၤဂၢၢ်မၤကျၢၤက့ၤပသးလၢတၢ်သၢထံၣ်အံၤလီၤ. ယိယိဖိလီၤ. တၢတမံၤ ပဘၣ်ဒိကနၣ်က့ၤကစၢ်ယွၤအကလုၢ်ကထါ, ခံမံၤတမံၤ ပဘၣ်က့ၤအိၣ်က့ၤလၢတၢ်အိၣ်ဖှိၣ်အပူၤ, ဒီးသၢမံၤတမံၤန့ၣ် ပကဘၣ်မၤန့ၢ်က့ၤတၢ်ခွဲးတၢ်ယာ်လၢ ပအီၣ်ဘၣ်က့ၤသ့ၣ်မူအသၣ် အိၣ်ဒၣ်တၢ်ဝဲအံၤလီၤ. အနံၤန့ၣ်လီၤတံၢ် ပမံၤကဘၣ်အိၣ်ကွဲးအသးလၢလံာ်မူအပူၤလီၤ. အဃိဒီးခီဖျိလၢအမံၤတအိၣ်ကွဲးလီၤအသးလၢလံာ်မူတဘ့ၣ်အံၤအပူၤအဃိဒီး ကဲထီၣ်က့ၤဝဲဒၣ် ပှၤလီၢ်လံၤတဂၤဒ်ပစံးတၢ်အသိး ပှၤတၢ်ဒဲးဘးဖိ ဒီးအဝဲမၤန့ၢ်က့ၤဝဲဒၣ်နီၢ်ခိလၢအလီၢ်လံၤ, နီၢ်ခိအလီၢ်လံၤလၢဒ်ပတဲတ့ၢ်ထီဘိထီဘိအသိးလီၤ. မ့ၢ်ဝဲဒၣ်နီၢ်ခိတခါလၢ ဆိကမိၣ်ဒၣ်တၢ်အီၣ်တၢ်အီဒီးကဃံကလၤ ကကူၣ်ကသ့အါန့ၢ်ပှၤညီဒီး ကမၤကမၣ်မုၣ်ကမၣ်ခွါအဂီၢ်လီၤ. ဒီးမၤန့ၢ်က့ၤဝဲဒၣ်နီၢ်သးအလီၢ်လံၤ ဒ်ပစံးတ့ၢ်အသိးလီၤ. မ့ၢ်ဝဲဒၣ်သးတဖျၢၣ်လၢအၢဝဲသီဝဲဒိၣ်မး, အဃိဒီးပထံၣ်ဘၣ်လၢ ဒီပုၢ်ဝဲၢ်ခံဂၤ လဲၤတၢ်လုၢ်ထီၣ်ဒီးဟဲက့ၤဒီးအသးက့ၣ်အပူၤတုၤဒၣ်လဲာ် ဘၣ်မၤသံဝဲဒၣ်. အဝဲအံၤန့ၣ်မ့ၢ်ဝဲဒၣ်သးအလီၢ်လံၤ, ဒီးမၤန့ၢ်က့ၤဝဲဒၣ်သးသမူလၢအဆၢတဲာ်ကွံာ်ဝဲဒၣ်ဒီးကစၢ်ယွၤအဃိဒီး တၢ်ဆိၣ်အၢဘၣ်အီၤဒီး ဘၣ်မၤအီၣ်တၢ်နးနးကျံၤကျံၤလၢအတၢ်အိၣ်မူအပူၤန့ၣ် အဝဲအံၤန့ၣ်မ့ၢ်ဝဲဒၣ် မံၤဘၣ်တၢ်တြူာ်ကွံာ်အီၤလၢလံာ်မူအပူၤအဃိဒီး တနံၤညါအံၤ တၢ်အိၣ်မူအလီၢ်လံၤလၢအဘၣ်ကွၢ်ဆၢၣ်မဲာ်ဝဲဝဲအံၤလီၤ. အဃိဒီးတနံၤညါအံၤ ပဝဲသ့ၣ်နၤယၤစ့ၢ်ကီး အလီၢ်အိၣ်ဒိၣ်မးလၢပကဘၣ်ဆိကမိၣ်က့ၤလီၤ. မ့ၢ်ပအိၣ်မူဒံးလီၤလၢနီၢ်ခိအလီၢ်လံၤလၢ တၢ်မၤကမၣ်မုၣ်ကမၣ်ခွါ, တၢ်အီၣ်တၢ်အီ, ဒီးတၢ်ဆိကမိၣ်တၢ်လၢပကဃံလၤဒီးကူၣ်သ့အဂီၢ်ဒံးလီၤဧါ, သးတဖျၢၣ် ဒ်နီၢ်အံၤစၢ်ဒၣ်အဖိအဒိၣ်တဂၤအသးလၢ ပှၤလၢကစၢ်ယွၤအဲၣ်အီၤကွၢ်အီၤတလိၤတုၤဒၣ်လဲာ် အဲၣ်ဒိးမၤသံမၤဟါမၢ်ဆီၣ်ဘံၣ်ဆီၣ်ဘၢအီၤဧါ, ဒီးသးသမူအလီၢ်လံၤလၢအမ့ၢ်ဝဲဒၣ် ရ့လိာ်သးဒီးယွၤတသ့လၢၤဘၣ်. အဃိတနံၤညါအံၤ ပကဘၣ်က့ၤကွၢ်က့ၤဒီးပတၢ်အိၣ်မူ တဂၤဘၣ်တဂၤစုာ်စုာ်, ပမ့မ့ၢ်ဒ်တၢ်ဒ်နံၤဒ်န့ၣ် ပနၢ်ပၢၢ်သ့ဝဲဒၣ်လၢ ပမံၤအိၣ်ဧါတအိၣ်ဧါ ပနၢ်ပၢၢ်သ့လီၤ. အဃိဒီး ပကလဲၤဆူတၢ်ဂ့ၢ်ခံထံၣ်တထံၣ် လၢပမံၤအိၣ်ကွဲးက့ၤသးလၢလံာ်မူအပူၤအဂီၢ်န့ၣ် ပနၢ်ပၢၢ်သ့ဝဲဒၣ်လၢ ပဘၣ်အိၣ်ဝဲဒၣ်လၢကစၢ်ခရံာ်အတၢ်ပၢအပူၤန့ၣ်လီၤ. ပမ့ၢ်ကွၢ်လၢ 2 ကရံၣ်သူး အဆၢဒိၣ် 5 အဆၢဖိ 17 န့ၣ်တဲဝဲဒၣ်, မၤသးဒ်န့ၣ်ဒီး ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီ, ဒီးတၢ်လီၢ်လံၤတဖၣ်ပူၤကွံာ်ဝဲဒီး ကွၢ်ကွၢ်, တၢ်ခဲလၢာ်လၢအသီလံ. မၤန့ၢ်က့ၤဝဲဒၣ် နီၢ်ခိအသီ, မၤန့ၢ်က့ၤဝဲဒၣ်သးအသီ ဒ်ပတဲတ့ၢ်ခဲအံၤခဲအံၤလီၤ. ဒီးမၤန့ၢ်က့ၤဝဲဒၣ်သးသမူလၢအရ့လိာ်ဘၣ်က့ၤကသးဒီးယွၤသ့. အဃိဒီးတနံၤညါအံၤ တၢ်အိၣ်မူလၢခရံာ်အပူၤ က့ၤဒိးသန့ၤထီၣ်က့ၤသးလၢတၢ်ဂ့ၢ်ဖိသၢထံၣ်စ့ၢ်ကီးလၢ တနံၤညါအံၤပကဆိကမိၣ်သကိးလီၤ. တၢ်ဂ့ၢ်တၢတထံၣ်န့ၣ်မ့ၢ်ဝဲဒၣ် တၢ်ဒိကနၣ်ကစၢ်ယွၤအကလုၢ်. ဒ်အါတက့ၢ်ပှၤတၢ်သးခုကစီၣ်စံၣ်တဲၤတဲလီၤဒီးရၤလီၤတၢ်ဝဲ ယိၤဟၣ်အဆၢဒိၣ် 3 အဆၢဖိ 16 န့ၣ်လီၤ. ယွၤအဲၣ်ပှၤဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်လီၤ. အဝဲအံၤန့ၣ် မ့ၢ်ဝဲဒၣ် တၢ်သိၣ်တၢ်သီလၢကစၢ်ယ့ၣ်ၡူးခရံာ် ဒီးကစၢ်ယွၤပာ်လီၤတ့ၢ်ဝဲဒၣ်လၢ ပမ့ၢ်အဲၣ်ဒိးက့ၤအိၣ်လၢခရံာ်အပူၤန့ၣ် ပကဘၣ်ဒိကနၣ် ကစၢ်ယွၤအကလုၢ်ကထါတဆၢအံၤလီၤတံၢ်လီၤဆဲးဒီး တၢ်က့ၤအိၣ်လၢကစၢ်ခရံာ်အပူၤန့ၣ်မ့ၢ်ဝဲဒၣ် တၢ်ဂ့ၢ်တခါလၢတၢ်ဒိးဘျၢပသးလၢကစၢ်ခရံာ်အပူၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဒိးဘျၢပသးလၢကစၢ်ယ့ၣ်ၡူးခရံာ်အပူၤ. အဃိဒီးတနံၤညါအံၤ တၢ်တၢတမံၤန့ၣ် တၢ်ဒိကနၣ်က့ၤကစၢ်ယွၤအကလုၢ်ကထါ, တၢ်ဒိကနၣ်ကစၢ်ယွၤအကလုၢ်ကထါန့ၣ်မ့ၢ်ဝဲဒၣ် တၢ်ဒိးဘျၢက့ၤပသးလၢကစၢ်ခရံာ်အပူၤ, တၢ်က့ၤအိၣ်ဝဲဒၣ်လၢကစၢ်ခရံာ်အတၢ်ပၢဖီလာ်. အဃိဒီးတနံၤညါအံၤ ပကဘၣ်ဆိကမိၣ်လီၤက့ၤပသးန့ၣ် မ့ၢ်တမ့ၢ်ထဲလၢပဆိကမိၣ်လီၤပသးတဂ့ၤ, ကဘၣ်မ့ၢ်ဒၣ်ဝဲလၢပဒိးအးလီၤပသးလၢကစၢ်ယွၤအတၢ်ပၢပူၤ, အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢတထံၣ်. ဒီးတၢ်ဂ့ၢ်ခံထံၣ်တထံၣ်န့ၣ် ကမ့ၢ်ဝဲဒၣ် ပဘၣ်က့ၤနုာ်လီၤဆူဂ့ၤဒ့ၣ်တၢ်သၣ်, တနံၤညါအံၤခရံာ်ဟဲဒီးပာ်လီၤတ့ၢ်ပှၤခရံာ်အတၢ်အိၣ်ဖှိၣ်, အဃိဒီးတၢ်က့ၤနုာ်လီၤလၢခရံာ်အတၢ်အိၣ်ဖှိၣ်အပူၤ, အဝဲအံၤန့ၣ်မ့ၢ်ဝဲဒၣ် တၢ်က့ၤနုာ်လီၤက့ၤလၢဂ့ၤဒ့ၣ်တၢ်သၣ်အပူၤ. ဘၣ်ဆၣ်တနံၤညါအံၤ မ့ၢ်တၢ်သိၣ်တၢ်သီသ့ၣ်တဖၣ်ကမၣ်အဃိဧါ, မ့တမ့ၢ်ဘၣ်ဒီးပှၤကညီသ့ၣ်တဖၣ်ဆိကမိၣ်ဒၣ်ဝဲလံာ်စီဆှံဒ်အအဲၣ်ဒိးဆိကမိၣ်အသိးလီၤဒ်ပတဲတဘၣ်ဘၣ်. ပထံၣ်ဘၣ်ကစၢ်ယွၤအဖိအလံၤတနီၤ ဒိးစူၢ်ဒိးဘျၢသးဒီးနုာ်လီၤလၢတၢ်အိၣ်ဖှိၣ်အပူၤနာ်က့ တဖျါသူၣ်ခုသးခုလီၤလီၤဆီဆီဘၣ်. ဒီးခီဖျိလၢတလူၤထွဲပိာ်ထွဲတၢ်အိၣ်ဖှိၣ်တၢ်သိၣ်တၢ်သီအဃိဒီး ဘၣ်တၢ်ဟီထီၣ်ကွံာ်လၢတၢ်အိၣ်ဖှိၣ်အချၢနာ်က့ တဖျါသူၣ်အုးသးအုးဘၣ်. အအံၤတခါဒ်မ့ၢ်တၢ်လၢတနံၤညါအံၤ ပကဘၣ်ဆိကမိၣ်အီၤလီၤတံၢ်လီၤဆဲးလီၤ. တနံၤညါအံၤလၢပမံၤဘၣ်တၢ်တြူာ်ကွံာ်အီၤလၢလံာ်မူအပူၤအဃိဒီး ပအိၣ်လၢတၢ်အိၣ်ဖှိၣ်အချၢအတၢ်ကီတၢ်ခဲန့ၣ် နဒွးကွၢ် တုၤဒၣ်လဲာ် ပကဘၣ်လဲၤနုာ်ဆူတၢ်ဟးဂီၤအစိၤစိၤဃၣ်ဃၣ်ဒီး, တနံၤညါအံၤခီဖျိလၢပက့ၤအိၣ်က့ၤလၢကစၢ်ခရံာ်အပူၤအဃိဒီး ပက့ၤနုာ်လီၤဘၣ်လၢတၢ်အိၣ်ဖှိၣ်အပူၤန့ၣ် မ့ၢ်လီၤသးခုထဲလဲၣ်. တၢ်သးခုဝဲအံၤတၢ်ဒိၣ်န့ၢ်အံၤအိၣ်ဒံးဧါ. ပကဘၣ်ဆိကမိၣ်အီၤလီၤတံၢ်လီၤဆဲးလီၤ. ဘၣ်ဆၣ်တနံၤညါအံၤ ဘၣ်တၢ်ဟီထီၣ်ကွံာ်ဘၣ်လၢတၢ်အိၣ်ဖှိၣ်အပူၤဒီး ပသးတအုးဘၣ်. ဘၣ်တၢ်ဟဲက့ၤထၢနုာ်က့ၤဘၣ်လၢတၢ်အိၣ်ဖှိၣ်အပူၤဒီး ပသးတခုလီၤဆီဘၣ်ဒီး တၢ်ဝဲအံၤမ့ၢ်ဟဲသးလၢတၢ်ဂ့ၢ်ဖဲလဲၣ်. တၢ်ဝဲအံၤမ့ၢ်တၢ်လီၤဆီဖးဒိၣ်တခါလၢပှၤကညီကိးဂၤဒဲးအတၢ်အိၣ်မူအပူၤလီၤ. နမံၤတအိၣ်လၢလံာ်မူအပူၤန့ၣ် နမ့ၢ်ကူၣ်ဘၣ်ကူၣ်သ့ထဲလဲၣ်, နမ့ၢ်ထူးတီၤထဲလဲၣ်, နမ့ၢ်ပှဲၤမးဒီးတၢ်လၤကပီၤထဲလဲၣ်နာ်က့ တၢ်ကလီကလီလၢနဂီၢ်လီၤ. ဘၣ်ဆၣ်တနံၤညါအံၤခီဖျိလၢခရံာ်အဃိဒီး နမံၤဟဲက့ၤအိၣ်လၢလံာ်မူအပူၤဒီး နနုာ်လီၤဘၣ်လၢဂ့ၤဒ့ၣ်တၢ်သၣ်လၢအမ့ၢ်တၢ်အိၣ်ဖှိၣ်အပူၤဒီး တၢ်သူၣ်ခုသးခုမ့ၢ်တဘၣ်နၤဒီး တၢ်ဝဲအံၤအလီၢ်အိၣ်ဒိၣ်မးလၢတနံၤညါအံၤ ပကဘၣ်ဆိကမိၣ်က့ၤဒီးက့ၤဖးက့ၤ ကစၢ်ယွၤအကလုၢ်ကထါဒ်သးစီဆှံကဘၣ်ဒုးနဲၣ်ပှၤဒီး ပကဘၣ်မၤဂၢၢ်မၤကျၢၤက့ၤပတၢ်အိၣ်မူမ့ၢ်တၢ်အကါဒိၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဒိးဘျၢအသးလၢထံ, ဒ်သရၣ်ပာ်စုသ့ၣ်တဖၣ် ဒိးစူၢ်ဒိးဘျၢပှၤလၢ ပာ်ဖှိၣ်ဒီးသးစီဆှံမ့ၢ်လၢထံ, အဃိဒီးတၢ်တၢတမံၤလၢတၢ်က့ၤအိၣ်လၢကစၢ်ခရံာ်အပူၤန့ၣ်မ့ၢ်ဝဲဒၣ် တၢ်ဒိးဘျၢသးလၢယ့ၣ်ၡူးခရံာ်အပူၤ, ဒီးခံမံၤတမံၤလၢတၢ်နုာ်လီၤလၢတၢ်အိၣ်ဖှိၣ်အပူၤန့ၣ် မ့ၢ်ဝဲဒၣ်တၢ်ဒိးဘျၢသးလၢထံ, ပမၤ ပဘၣ်မၤ ပဘၣ်တူၢ်လိာ်အီၤကိးအမံၤဒဲးလီၤ. ပတူၢ်လိာ်ထဲအအံၤတမံၤဒီး ပတတူၢ်လိာ်တၢ်အဂၤန့ၣ်တသ့ဘၣ်. ဒီးတၢ်သၢထံၣ်တထံၣ်လၢတၢ်နီၤဖးခံအပူၤန့ၣ် ပကမၤန့ၢ်က့ၤတၢ်ခွဲးတၢ်ယာ်လၢသ့ၣ်မူအသၣ် ဖဲလီၣ်ဖျါအဆၢဒိၣ် 2 အဆၢဖိ 7 န့ၣ်တဲဝဲဒၣ်, လီၣ်ဖျါအဆၢဒိၣ် 2 အဆၢဖိ 7 န့ၣ်, ပှၤအိၣ်ဒီးအနၢ်, မ်အနၢ်ဟူတၢ်လၢသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် ယကဟ့ၣ်အီၣ်က့ၤအီၤ, ယကဟ့ၣ်အီၣ်အီၤလၢသ့ၣ်မူ အိၣ်ဝဲလၢယွၤအပၤရၤဒံစူၣ်သးကံၢ်ပူၤလီၤ. အဝဲအံၤလီၤ. တနံၤညါအံၤ ပမ့ၢ်ဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢပအီၣ်ဘၣ်က့ၤသ့ၣ်မူအဝဲအံၤအသၣ်အတၢ်ခွဲးန့ၣ် ပမံၤစ့ၢ်ကီး က့ၤအိၣ်ဝဲဒၣ်လၢလံာ်မူအပူၤ တဘျီဃီန့ၣ် ပနၢ်ပၢၢ်အီၤသ့လီၤ. အဃိဒီးလံာ်လီၣ်ဖျါအဆၢဒိၣ် 2 န့ၣ် ပာ်ဖျါဝဲဒၣ်ပှၤအ့းဖ့းစူးတၢ်အိၣ်ဖှိၣ်ဖိန့ၣ် လၢအဆိကတၢၢ်န့ၣ် နုာ်လီၤလၢတၢ်အိၣ်ဖှိၣ် ဝံၤဒီးခံမံၤတမံၤန့ၣ် အတၢ်အဲၣ်ကစၢ်ယ့ၣ်ၡူးခရံာ်န့ၣ် ကဘၣ်မ့ၢ်ဒၣ်တၢ်ဒိၣ်ကတၢၢ်လၢအဲၣ်တၢ်အဂၤ, အဝဲအံၤပာ်ဖျါဝဲဒၣ်လီၤတံၢ်လီၤဆဲးလီၤ. သုတၢ်အဲၣ်လၢညါ အခီပညီတၢ်အဲၣ်ကစၢ်ယ့ၣ်ၡူးခရံာ်န့ၣ် ယံာ်ထီၣ်ကဘၣ်မ့ၢ်ဒၣ်အါထီၣ်လီၤ. သုတမ့ၢ်ဝဲဒၣ်ယံာ်ထီၣ်ဒီးစှၤလီၤတဂ့ၤ. ယနၢ်ပၢၢ် မုၢ်ဂီၤနၣ်ရံၣ် ပှၤလၢအအိၣ်သကိးလီၤပသးလၢကစၢ်ယွၤကလုၢ်ကထါ ကိးဂၤဒဲးအံၤ မ့ၢ်ပှၤလၢအဖးကစၢ်ယွၤကလုၢ်ကထါလၢလၢပှဲၤပှဲၤအဃိဒီး ပတတဲအါလၢတၢ်အဂၤဘၣ်. လံာ်စီဆှံတဆၢအံၤစ့ၢ်ကီး ပနၢ်ပၢၢ်လၢနၢ်ပၢၢ်ဝဲဒၣ်ကိးဂၤဒဲးလီၤ. အဃိဒီးတနံၤညါအံၤ တမ့ၢ်ထဲလၢပနုာ်လီၤလၢတၢ်အိၣ်ဖှိၣ်ဒီးဝံၤဝံၤဘၣ်. အဝဲတဲဝဲဒၣ်လၢ ပှၤလၢအနာ်အိၣ်ဒီး မ်အနၢ်ဟူတၢ်, စံးစံးဘၣ်တၢ်အိၣ်ဖှိၣ်, ပှၤလၢအမၤနၢၤတၢ်, မၤနၢၤတၢ်မနုၤလဲၣ်, လၢတၢ်ကိးမံၤဒဲးအပူၤန့ၣ် ပကဘၣ်အဲၣ်ကစၢ်ခရံာ်ဒိၣ်န့ၢ်ဒံးတၢ်အဂၤ. တဘျီတဘျီပလိၣ်ဘၣ်ထဲပှၤဂၤကအဲၣ်ပှၤလီၤ. ပဝဲပနီၢ်ကစၢ်ဒၣ်ဝဲ ပတအဲၣ်ဒိးအဲၣ်ကစၢ်ခရံာ်ဘၣ်. ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤအဲၣ်နၤဂ့ၤ တအဲၣ်နၤဂ့ၤ အရေးတကြီးဘၣ်, လိၣ်ဒၣ်နကအဲၣ်ယၤလီၤန့ၣ် ပာ်ဖျါထီၣ်ဝဲဖဲအံၤ ရှဲရှဲလဲၤလဲၤလီၤ. အဃိဒီးတနံၤညါအံၤ ဒ်တဘျီတဘျီပဖိပလံၤ မ့ၢ်တဒိကနၣ်ပကလုၢ်ဒီး မ့ၢ်တအဲၣ်ပသးတမုာ်သးဟးဂီၤအသိးန့ၣ် ကစၢ်ယ့ၣ်ၡူးခရံာ်စ့ၢ်ကီး ပှ့ၤက့ၤပှၤလၢအသွံၣ်ထဲအံၤတဘၢဘၢမး ပမ့ၢ်တဒိကနၣ်အကလုၢ်ဒီးပပိာ်ပခံန့ၣ် အသးကမၤသးဒ်လဲၣ်န့ၣ် ဒ်လဲၣ်န့ၣ် တနံၤညါအံၤ ပဒိသူၣ်ဒိသးသ့ဝဲဒၣ်စ့ၢ်ကီးလီၤ. အဃိဒီးခီဖျိလၢ တၢ်ဂ့ၢ်သၢထံၣ်အံၤ လၢအမ့ၢ်ဝဲဒၣ်တၢ်ဂ့ၢ်ခံဘီတဘီလၢတၢ်ဂ့ၢ်သၢထံၣ်လၢ တၢတမံၤ ဒိကနၣ်က့ၤကစၢ်ယွၤအကလုၢ်, ခံမံၤတမံၤ နုာ်လီၤက့ၤလၢတၢ်အိၣ်ဖှိၣ်အပူၤ, ဒီးသၢမံၤတမံၤ အဲၣ်ကစၢ်ခရံာ်ဒိၣ်န့ၢ်ဒံးတၢ်အဂၤ, အဝဲအံၤန့ၣ်မ့ၢ်ဝဲဒၣ်တၢ်ဒိးစူၢ်ဒိးဘျၢသးလၢသးဒီးမ့ၣ်အူအပူၤလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်အးလီၤက့ၤသးလၢကစၢ်အစုပူၤ, ယွၤသးစီဆှံအစုပူၤလၢာ်လၢာ်ဆ့ဆ့, ဒီးယွၤသးစီဆှံဒီးမ့ၣ်အူန့ၣ် အီၣ်ဂီၤကွံာ်ဝဲဒၣ်တၢ်လၢအတဘၣ်ကစၢ်ယွၤအသးသ့ၣ်တဖၣ်လၢပပူၤကယီဘၣ်ကယီ. အဃိဒီးတနံၤညါအံၤ တၢ်ဒိးဘျၢသ့ၣ်တဖၣ်အံၤ မ့ၢ်ဝဲဒၣ်တၢ်လၢတၢ်ပှဲၤဒီး ဒုးအိၣ်ထီၣ်က့ၤပမံၤလၢလံာ်မူအပူၤလီၤ. အဃိဒီးတနံၤညါအံၤ ခီဖျိလၢပမၤန့ၢ်က့ၤတၢ်ခွဲးတၢ်ယာ် လၢပအီၣ်ဘၣ်က့ၤသ့ၣ်မူအသၣ်ခွဲးအယာ်ဝဲအံၤအဃိဒီး ပမံၤဘၣ်အိၣ်က့ၤဝဲဒၣ်လၢကစၢ်ယွၤအလံာ်မူအပူၤအဝဲအံၤန့ၣ် တၢ်မနုၤဒိၣ်န့ၢ်အဝဲအံၤဒ်လဲၣ်. တနံၤညါအံၤ တၢ်မနုၤတခါလၢအလုၢ်အပှ့ၤဒိၣ်န့ၢ်အဝဲအံၤအိၣ်ဒ်လဲၣ်. ပကဆိကမိၣ်ဘၣ်. မၤအသးဒ်သိးတနံၤညါအံၤ ပမံၤက့ၤအိၣ်ကွဲးသးလၢကစၢ်လံာ်မူအပူၤ ခီဖျိလၢကစၢ်ယ့ၣ်ၡူးခရံာ်အဃိလၢပမၤန့ၢ်အီၤဝဲအံၤန့ၣ် တတၢ်ထဲသိးဒံး ပကျိာ်တအိၣ်စ့တအိၣ်လိၤလိၤ အလုၢ်အပှ့ၤတအိၣ်ထဲသိးဒံး ပတၢ်ကူၣ်ဘၣ်ကူၣ်သ့တအိၣ်လိၤလိၤ, အလုၢ်အပှ့ၤတအိၣ်ထဲသိးဒံးဒီး ပတၢ်အိၣ်ဆူၣ်အိၣ်ချ့လိၤလိၤ မ့ၢ်နဆိကမိၣ်ဒံးဒၣ်ထဲန့ၣ်လီၤဧါ. တနံၤညါအံၤ ပမံၤအိၣ်ကွဲးက့ၤဘၣ်သးလၢလံာ်မူအပူၤ ခီဖျိလၢပက့ၤအိၣ်လၢကစၢ်ခရံာ်အတၢ်ဒိးပၢဒိးဆှၢသးအပူၤန့ၣ် မ့ၢ်တၢ်မနုၤတခါလၢဒိၣ်န့ၢ်အီၤအိၣ်ဒ်လဲၣ်. တနံၤညါအံၤ ပဆိကမိၣ်တၢ်ဝဲအံၤ မ့ၢ်သ့န့ၣ် တနံၤညါအံၤ ပမၤန့ၢ်က့ၤတၢ်အသီခဲလၢာ်လီၤ. ပမၤန့ၢ်က့ၤနီၢ်ခိအသီလၢပသ့ၣ်ညါလီၤပတၢ်မ့ၢ်တၢ်လၢ ယနီၢ်ခိအံၤမ့ၢ်ယွၤအတၢ်လုၢ်ဟံၣ်ဒီး ယွၤအသးစီဆှံအိၣ်လၢအပူၤလီၤ. ယမူဒံးတၢ်ဘၣ်ယသးတသ့လၢၤဘၣ်. ယအီၣ်တၢ်ဒ်ယအဲၣ်ဒိးအီၣ်တသ့လၢၤဘၣ်. ယအဲၣ်ဒိးအိၣ်ဒ်ယအဲၣ်ဒိးအီၣ်တသ့လၢၤဘၣ်. ဒီးပမၤန့ၢ်က့ၤသးအသီ, သးအသီလၢအမ့ၢ်ဝဲဒၣ်ကစၢ်ခရံာ် သိၣ်လိပှၤဒီးမၤစၢၤပှၤဒ်သိးပမူထွဲဝဲဒၣ်အတၢ်သိၣ်တၢ်သီကန့ၢ်, ဒီးပမၤန့ၢ်က့ၤသးသမူအသီလၢပှၤကွၢ်ပှၤ, ပဟဲက့ၤတုၤဝဲဒၣ်လၢပှၤလၢအကွၢ်ပှၤတဂၤအခီၣ်ထံး. အဃိဒီးတနံၤညါအံၤတလိၣ်ပကိၢ်တၢ်နီတမံၤဒံးဘၣ်. အဃိဒီးတနံၤညါအံၤ ပမ့ၢ်သ့ၣ်ညါလီၤပသးလၢပမ့ၢ်ယွၤအတၢ်လုၢ်ဟံၣ်ဒီးပပာ်စီဆှံလီၤပသး, ဒီးပမ့ၢ်သ့ၣ်ညါလီၤပသးလၢယွၤအသးအိၣ်လၢပပူၤဝဲလၢကမၤစၢၤပှၤဒ်သိးတၢ်လၢပမၤအီၤတကဲန့ၣ် ကမၤစၢၤပှၤတၢ်အကဲဒီး, ပမ့ၢ်သ့ၣ်ညါလီၤပသးလၢပှၤမၤစၢၤတၢ်တဂၤအိၣ်ဒီးပှၤထီဘိဒီး ပကမၤနၢၤကွံာ်တၢ်ဘၣ်ယိၣ်ဘၣ်ဘီအကလုာ်ကလုာ်ဒီး ပကတဲဘၣ်အီၤန့ၣ်လီၤတံၢ်, ပမၤန့ၢ်က့ၤတၢ်အသီဒီးမံအိၣ်ကွဲးသးလၢလၢပှဲၤပှဲၤလံ. အဃိဒီးတနံၤညါအံၤ တၢ်သးခုလၢအအိၣ်လၢပပူၤအဝဲအံၤ, တၢ်သးခုလၢပမၤန့ၢ်အီၤအဝဲအံၤအကစီၣ်န့ၣ် ပမ့ၢ်တစံးတတဲလီၤ ပှၤလၢအတမၤန့ၢ်ဒံးဒီးအသးခုတကဲဒံးသ့ၣ်တဖၣ်န့ၣ် မ့ၢ်ပသးကမၤတၢ်မနုၤ. အဃိဒီးတနံၤညါအံၤ ကစၢ်ယွၤပာ်မူပှၤန့ၣ် မ့ၢ်ဒၣ်လၢတၢ်ဂ့ၢ်ဝဲအံၤအဃိလီၤ. အဃိဒီးပကက့ၤကွၢ်ကဒါက့ၤ မံၤဘၣ်တၢ်တြူာ်ကွံာ်အီၤလၢလံာ်မူအပူၤ ခီဖျိလၢတၢ်ဂ့ၢ်တၢ တဒိကနၣ်ယွၤအကလုၢ်, တၢ်ဂ့ၢ်ခံ ဘၣ်တၢ်ဟီထီၣ်ကွံာ်လၢဂ့ၤဒ့တၢ်သၣ်, တၢ်ဂ့ၢ်သၢ အီၣ်ဘၣ်က့ၤသ့ၣ်မူအသၣ်အခွဲးတအိၣ်လၢၤဘၣ်. ဘၣ်ဆၣ်တနံၤညါအံၤလၢကစၢ်ယ့ၣ်ၡူးခရံာ်အဃိဒီး တၢ်ဂ့ၢ်တၢ ပက့ၤအိၣ်ဘၣ်လၢခရံာ်အပူၤ, တၢ်ဂ့ၢ်ခံ ပအိၣ်ဘၣ်လၢတၢ်အိၣ်ဖှိၣ်အပူၤ, တၢ်ဂ့ၢ်သၢ ပဒိးအးလီၤဘၣ်သးလၢသးစီဆှံအတၢ်ပၢပူၤ, ဟီၣ်ဂ့ၤထဲလဲၣ်. လၢအံၤအဃိဒီး ပမံက့ၤအိၣ်ဘၣ်က့ၤလၢကစၢ်အလံာ်မူအပူၤန့ၣ် ပတၢ်ဂ့ၤတပာ်နီတခါဘၣ်. မ့ၢ်ဒၣ်ထဲကစၢ်မၤန့ၢ်ပှၤခဲလၢာ်န့ၣ် တနံၤညါအံၤပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်အဝဲအံၤန့ၣ် မ့ၢ်ပသ့ၣ်ညါလီၤပသး ပတၢ်ခွဲးတၢ်ယာ်ဝဲအံၤန့ၣ် ဒိၣ်ထဲလဲၣ်, ဒိၣ်ထဲလဲၣ်. အဃိတနံၤညါအံၤ ကစၢ်ဟဲမၤဝဲဒၣ်သန်းခေါင်စာရင်းလၢ ပမံၤအိၣ်လၢလံာ်မူအပူၤ တအိၣ်လၢလံာ်မူအပူၤလၢ ခီဖျိလၢတၢ်ဂ့ၢ်ဝဲအံၤဒီး ပကက့ၤထိၣ်သတြီၤလီၤက့ၤပတၢ်အိၣ်မူကွၢ်လီၤတံၢ်လီၤဆဲးနီၤ. အဃိဒီးတနံၤညါအံၤ တၢ်လၢတၢ်အသီန့ၣ် အိၣ်ဒၣ်လၢခီပနံၣ်အစုပူၤလီၤ. ဒီးမ့ၢ်ဝဲဒၣ်အခီပနံၣ်လၢအတ့လီၤအီၤအတၢ်လီၤ. တမ့ၢ်မတၤမးအတၢ်ဘၣ်. တုၤမ့ၢ်အတုၤလၢပှၤတဂၤဂၤအိၣ်ဘၣ်န့ၣ် ကဲထီၣ်တၢ်အလီၢ်လံၤလီၤ. တၢ်အသီန့ၣ်အိၣ်ဒၣ်လၢ ခီပနံၣ်လၢအတ့လီၤတဂၤအစုပူၤလီၤ. အဃိဒီးတနံၤညါအံၤ ပမ့မ့ၢ်တၢ်အသီန့ၣ် ပအိၣ်ဒၣ်လၢ ပခီပနံၣ်ကစၢ်ယ့ၣ်ၡူးခရံာ်လၢအတ့လီၤပှၤအစုပူၤလီၤ. ဒီးတၢ်အသီန့ၣ် တနံၤဘၣ်တနံၤန့ၣ် မ့ၢ်တဖှံလီၤဘၣ်တၢ်သးခုကစီၣ်အချံန့ၣ် အိၣ်ဝဲတမုာ်ဘၣ်. မ့ၢ်တအိၣ်ဘၣ်လၢတၢ်သးခုကစီၣ်အပျီပူၤစ့ၢ်ကီး ဟးခီလီၤမံဝဲတန့ၢ်ဘၣ်. အဝဲအံၤန့ၣ် တၢ်အသီအလက္ခဏာလီၤ. တၢ်အသီအလက္ခဏာလီၤ. တနံၤအစှၤကတၢၢ်တဘျီမး မ့ၢ်တဖှံလီၤဘၣ်တၢ်သးခုကစီၣ်အချံန့ၣ် အိၣ်ဝဲတမုာ်လ့ၤတက့ၢ်ဘၣ်. ဒီးတၢ်လၢအဖှံလီၤဃာ်ဝဲသ့ၣ်တဖၣ် မဲထီၣ်တမဲထီၣ်န့ၣ် တလဲၤကွၢ်ဘၣ်ဝဲလၢတၢ်သးခုကစီၣ်အပျီစ့ၢ်ကီး အိၣ်ဝဲတမုာ်ဘၣ်. အဃိတနံၤညါအံၤ ပကက့ၤကွၢ်လီၤက့ၤပသးလီၤ. လၢပတဖှံလီၤဘၣ်တၢ်အဃိ ပအိၣ်ပျီပျီဒ်လီၤဧါ. လၢတၢ်မဲထီၣ်ဂ့ၤ တမဲထီၣ်ဂ့ၤ တဘၣ်ဃးဒီးပှၤ နံၤဒ်အလီၢ်လၢပကဘၣ်ဆိကမိၣ်က့ၤပတၢ်အိၣ်မူဒိၣ်မးလီၤ. အဃိဒီးဒီပုၢ်ဝဲၢ်သ့ၣ် တနံၤညါအံၤ ပကဆိကမိၣ် ပမံၤအိၣ်ကွဲးသးလၢလံာ်မူအပူၤန့ၣ် ခီဖျိဒၣ်လၢတၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးတၢ်အိၣ်က့ၤလၢတၢ်အိၣ်ဖှိၣ်အပူၤ, ဒီးတၢ်အဲၣ်ကစၢ်ခရံာ်ဒိၣ်န့ၢ်ဒံးတၢ်အဂၤလီၤ. တၢ်အဂၤမနုၤမးတပာ်ဘၣ်, ယိယိဖိလၢကစၢ်ယ့ၣ်ၡူးခရံာ်မၤန့ၢ်ပှၤအံၤမး, တနံၤညါအံၤ ပနာ်ကစၢ်ယ့ၣ်ၡူးခရံာ်ဒီးမ့ၢ်တမုာ်, တၢ်အိၣ်ဖှိၣ်အပူၤဒီးပမ့ၢ်တအဲၣ်ဒိးအိၣ်, ပမ့ၢ်တအဲၣ်ဒိးအဲၣ်ကစၢ်ယ့ၣ်ၡူးခရံာ်ဒီးဒိကနၣ်အကလုၢ်န့ၣ် တနံၤညါအံၤ ပအိၣ်မူနာ်က့ဒီးမ့ၢ်ဒၣ်တၢ်ကလီကလီလီၤ. အဂ့ၢ်ဒ်အံၤ, လီၣ်ဖျါ 20 15 တဲတ့ၢ်ပှၤ, တၢ်တထံၣ်ဘၣ်အမံၤလၢလံာ်မူအပူၤန့ၣ် ကဘၣ်တၢ်တ့ၢ်လီၤကွံာ်အီၤလၢ နိၣ်မ့ၣ်အူအပူၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤတဘၣ်အသးလၢ ပှၤလၢအတ့လီၤဝဲသ့ၣ်တဖၣ် ကလဲၤဆူတၢ်လီၢ်ဖဲနံၤဘၣ်အဃိဒီး, တနံၤညါအံၤ ဟ့ၣ်ဃာ်ပှၤမူဒါဖးဒိၣ်တခါ လၢပမ့ၢ်ပှၤသ့ၣ်တဖၣ်လၢ မၤဃူမၤဖိးက့ၤ ကစၢ်ယွၤဒီးပှၤကညီအမူဒါ လၢညါခီယတနၢ်ပၢၢ်ဒံးတၢ်အခါန့ၣ်, ယိၤဟၣ်အဆၢဒိၣ် 3 အဆၢဖိ 18 ယဖးအီၤ တဲဝဲဒၣ်, ကယဲၢ်မ့ၢ်ပှၤလၢအတစူၢ်က့ၤနာ်က့ၤအီၤန့ၣ် ကဘၣ်တၢ်စံၣ်ညီၣ်အီၤခဲကနံၣ်အံၤန့ၣ် ယသးခုဒိၣ်မးလီၤ. တၢ်မၤသုတနာ်ကစၢ်ယွၤန့ၣ် တၢ်စံၣ်ညီၣ်ကဘၣ်ဒၣ်ဝဲသု. ဘၣ်ဆၣ်တနံၤညါအံၤ ကစၢ်ယွၤသိၣ်လိက့ၤယၤ, Diamond, ဒ်သိးတၢ်စံၣ်ညီၣ်တဘၣ်အဝဲအဂီၢ်န့ၣ် ယဟ့ၣ်ဃာ်နၤမူဒါလၢ နကဘၣ်မၤဘၣ်လီၤက့ၤအီၤ ယၤဒီးအဝဲ, တမ့ၢ်လၢနကဘၣ်ဆၢကျၢၤသးအဝဲလၢ ယတဲနၤထဲအံၤတဘၢဘၢမး နတဒိကနၣ်အဃိ လဲၤလၢတၢ်စံၣ်ညီၣ်အပူၤတဂ့ၤ. ကဘၣ်မ့ၢ်ဒၣ်တနံၤညါအံၤ 2 ကရံၣ်သူး 5:18 တဲဝဲဒၣ်လၢ တၢ်ခဲလၢာ်ဟဲလၢယွၤအတၢ်မၤလိာ်က့ၤပှၤဒီးကစၢ်ဒၣ်ဝဲလၢခရံာ်အဃိ, ဒီးဟ့ၣ်လီၤပှၤလၢတၢ်မၤဘၣ်လိာ်က့ၤအဝဲန့ၣ်အတၢ်မၤ. အဃိတနံၤညါအံၤ နၤဒီးယၤပတၢ်မၤန့ၣ်မ့ၢ်ဝဲဒၣ် ပကဘၣ်မၤလိာ်က့ၤဝဲဒၣ် ကစၢ်ယွၤဒီး ပှၤလၢအတသ့ၣ်ညါဒံးယွၤသ့ၣ်တဖၣ် ကဘၣ်ဘၣ်လိာ်က့ၤအီၤန့ၣ် မ့ၢ်ဝဲဒၣ်ပတၢ်မၤလီၤ. အဝဲန့ၣ်မ့ၢ်ဝဲဒၣ်ပှၤလၢအမံၤအိၣ်ကွဲးသးလၢလံာ်မူကိးဂၤဒဲးအတၢ်မၤလီၤ. ယွၤကဆိၣ်ဂ့ၤကလုၢ်ကထါ ယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မး. ဟ့ၣ်က့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအစုပူၤ.